တဲမးဟါလၢအဂ့ၤတဘျီကဒီး ဂ့ၤမီၢ်တကိးဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံၤတၢ် ယမဲာ်ဒိးတဘ့ၣ်ဒီး ယကွၢ်တၢ်တဖျါလဲၣ် အဝဲထူၣ်ဖျိဝံၤတကခီ လၢတခီဃီန့ၣ် ယမဲာ်စ့ၣ်တခီန့ၣ် အကွၢ်ဒီးမဲာ်လၢအထွဲတခီန့ၣ် ဂ့ၤမီၢ်တကိးနီၤ အဝဲန့ၣ် မဲာ်ဒိးလၢအ degree လၢလိၣ်န့ၣ် လိၣ်ဝဲဒၣ်လၢအထွဲတခီအံၤ လၢအထွဲတခီ ဘၣ်ဆၣ်သနာ်က့ အဝဲအိၣ်တီၢ်က့ၤလၢအစ့ၣ်တခီဒီး ယမၤတဘၣ်ဘၣ်. အဃိန့ၣ် တၢ်ကစီၣ်တခါအံၤန့ၣ် ဘၣ်ဃးဝဲဒၣ်လၢ တၢ်မၤတၢ်သ့ၣ်နီၣ်ထီၣ်က့ၤဝဲဒၣ် ပှၤသးဝံၣ်တၢ်အမံၤဟူသၣ်ဖျါတဂၤ ပကကိးမးလၢ พุ่มพวง ดวงจันทร์ ดวงใจနီၤ พุ่มพวง ดวงใจ မ့ၢ်ဒီပုၢ်ဝဲၢ်ချုးန့ၢ်က့ၤဧါဒီး ပတသ့ၣ်ညါဘၣ် မ့မ့ၢ်ယဲဒၣ်ဒီးယချုးန့ၢ် ဖဲအသံခါဒီး တိၢ်နီၣ်ဘၣ် သနာ်က့အိၣ်က့ၤလၢအစ့ၣ်တပၤနာ်က့ ကဖးကွၢ်ပျးဝဲလံာ်တဖျၢၣ်ဒံး နာ်က့ဘၣ်ဘံၣ်တံၢ်တပၤ နကွၢ်ခံကပၤလၢအဝဲလိၣ်နၤ ကွဲးလီၤဝဲလၢ ข่าวสด တၢ်ကစီၣ် တအါပနံးဒံးဘၣ် တဲဝဲဒၣ် ส่องเลขเด็ด ลำไยไหทองคำ ล้วงไหนำโชค งานรำลึก 34 ปี พุ่มพวง ดวงจันทร์ คืนที่ 3 ราชินีลูกทุ่ง ပှၤကိးဝဲနီၢ်ပၤမုၣ်အပှၤသးဝံၣ်တၢ်ဖိ လၢ ลูกทุ่ง န့ၣ် ลูกทุ่ง ဒုး ပကဘၣ်သးဝံၣ်ကလဲၣ်နီၤ ဒ်သိးလၢယုၢ်ယိသးဝံၣ်ဝဲ ဒီးပှၤသးဝံၣ်မးတဘျုးဂၤညါမးနီၤ ဒ်သိးလၢ ข่าวคราวเงียบหายไปสองสามปี นึกว่าไปได้ดี ကန့ၣ် ဒီး เจ้าทิ้งพี่ไปไม่ลาสักคำ ကန့ၣ်မး တၢ်သးဝံၣ်ယိၤအသနၢၣ် เป็นบทเพลงของคนไทย ลูกทุ่ง เพลงลูกทุ่ง အဃိသတးန့ၣ် ပှၤလဲၤဝဲဒီဒူၣ်ဒီထၢ ပှၤလၢအသးဝံၣ် ลูกทุ่ง တဒူၣ်န့ၣ်ဒီး အမံၤဟူသၣ်ဖျါထီၣ်ဝဲဒၣ်လၢတၢ်ဂဲၤကရံၣ် ဘၣ်ဃးလၢညၣ်အုၣ်မီ ပကတဲမး ไห တၢ်လၢ ไห န့ၣ် ညၣ်အုၣ်မီ ညၣ်အုၣ်မီလၢအဝဲသ့ၣ်မၤလၢကတံၤန့ၣ် ဘုးလီၤ အဝဲဒၣ် ลำไย န့ၣ် ဘုးလီၤဝဲဒၣ်တထံၣ်ဃီဃီန့ၣ် ပှၤကိးဂၤဒဲး ပာ်ဖျါထီၣ်ဝဲဒၣ်လၢထိထံကနၤဒီဒူၣ်ဒီထၢန့ၣ်လီၤ. 34 နံၣ် တၢ်မၤတၢ်သ့ၣ်နီၣ်ထီၣ်က့ၤ พุ่มพวง พุ่มพวง ดวงจันทร์ တမ့ၢ် ดวงใจ ဘၣ် ဝံသးစူၤ พุ่มพวง ดวงจันทร์ ဟဲဝဲဒၣ်ဒီး ลำไยไหทองคำ ဒီးတဘျုးဂၤညါ အိၣ်ခိးလၢတၢ်ကစီၣ်ခဲကီၢ်နီၤ 14 သီတနံၤညါအံၤနီၤ အဝဲဒၣ်သၢနၤတနၤလၢ ပကတဲဒ်လဲၣ် တၢ်မၤတၢ်သ့ၣ်နီၣ်ထီၣ်က့ၤဘၣ်မတၤဒ်လဲၣ် အဝၤဒီးအကစၢ် နီၤ ပှၤမံၤဒိၣ်သၣ်တုၤလၢတၢ်သးဝံၣ် နီၢ်ပၤမုၣ် လၢကီၢ်ကၠီၣ်တဲၣ်ပူၤ ဘၣ်ဃးလၢ ลูกทุ่ง နီၤ တၢ်သးဝံၣ်အယုၢ်အကွံာ်လၢထုးတကွံာ်သ့ၣ်တဖၣ်န့ၣ် အဝဲဒၣ်ဒီးအဖိ ဒီးအလံၤခဲလၢာ်ခဲဆ့လၢအကဲထီၣ်က့ၤလၢ အမိၢ်လီၢ်ဒီးအိၣ်စ့ၢ်ကီးန့ၣ်လီၤ. ပတတဲအါလၢၤဘၣ် ပကလဲၤကွၢ်တၢ်ကစီၣ် ဆူအမဲာ်ညါ ဒီးတကးဒံးဘၣ် တဲဝဲဒၣ်တၢ်ဂ့ၢ်တခါအံၤန့ၣ် ပဟ့ၣ်တၢ်လၤကပီၤယူးယီၣ်ပာ်ကဲစ့ၢ်ကီးဝဲဒၣ် မူခိၣ်ကလူးမုၣ် ကစၢ်မုၣ်တဂၤလၢတအိၣ်လၢၤဘၣ် ပတဲမးလၢစီၤပၤအဂၤ 10 အဖိမုၣ်စ့ၢ်ကီး နီၢ်ကီၢ်ကၢ်န့ၣ် အတၢ်ပညိၣ်ကွၢ်စိခဲလၢာ်ခဲဆ့န့ၣ် ကကူၣ်အစ့လီၤ. မ့ၢ်မၤကန့ၣ်န့ၣ်ဒီး ခီဖျိ ပှၤလဲၤဒီဒူၣ်ဒီထၢတနၤဒီး ကန့ၢ်ဆံးအါဆံးစှၤလဲၣ် နာ်က့တဘၣ်နီတမံၤဘၣ်တၢ်ခါန့ၣ် အမ့ၢ်တၢ်ယိယိဖိလီၤ. 34 နံၣ် ပှဲၤထီၣ် သ့ၣ်နီၣ်ထီၣ်က့ၤဝဲဒၣ် နီၢ်ပၤမုၣ်လၢအမ့ၢ်ဝဲဒၣ် ลูกทุ่ง အပှၤသးဝံၣ်တၢ်လၢ พุ่มพวง ดวงจันทร์ န့ၣ်လီၤ. စံးဝဲဒၣ်ဒ်န့ၣ် တဲဝဲဒၣ်ခဲလၢာ်ခဲဆ့န့ၣ် ကဒုးအိၣ်ထီၣ်ဝဲတၢ်ဖံးတၢ်မၤ ဒီးတၢ်သူၣ်ဖှံသးညီအမူးန့ၣ် 9 နၤ 9 နၤ 9 နၤဒုး နဒွးဘၣ်ဒီပုၢ်ဝဲၢ်နီၤ ပှၤလဲၤဆါ ลอตเตอรี่ ဖဲန့ၣ်တဒူၣ်ဒုး အဝဲဒၣ်န့ၣ်ဒုး တယၢၤထီၣ်ဘၣ်မး ဒီးတၢ်ဆါတၢ်ပှ့ၤဘၣ်ဃးလၢ พุ่มพวง အတၢ်ဖိတၢ်လံၤ တၢ်စုလီၢ်ခီၣ်ခါလၢအဝဲဒၣ်ကဟဲက့ၤထိၣ်သတြီၤ ကၠီၣ်တဲၣ်ကီးဝဲပြးမူဒူၣ်န့ၣ်ဒုး ကလီၤတဲာ်ဘၣ်လၢကကွဲၢ်စ့ၢ်ကီးန့ၣ်လီၤ. ပှၤလၢအလဲၤတၢ်န့ၣ် အိၣ်တဘျုးဂၤညါ ပှၤသးဝံၣ်တၢ်မံၤဒိၣ်သၣ်တုၤဒ်သိးလၢ ลำไยไหทองคำ မ့ၢ်ဂ့ၤ, เพชร พุ่มพวง ไกรสร แสงอนันต์ မ့ၢ်ဂ့ၤ, ပှၤတဒူၣ်အံၤ ဒီဒူၣ်ဒီထၢပၣ်ဃုာ်ဒီး ใบเฟิร์น လၢအမံၤဒိၣ်သၣ်တုၤ ใบเฟิร์น ไหทองคำ စ့ၢ်ကီး เสรี รุ่งสว่าง อาจารย์โอเล่ พรพรหม တဲဝဲဒၣ် ဒီဒူၣ်ဒီထၢ အဝဲဒၣ်မ့ၢ်တၢ်ဟ့ၣ်လၤဟ့ၣ်ကပီၤဝဲဒၣ်ပှၤသးဝံၣ်တၢ်ဖိတဂၤလၢသူၣ်ထီၣ်ဝဲ မံၤလၤသၣ်ကပီၤလၢကီၢ်ကၠီၣ်တဲၣ်ပူၤန့ၣ်လီၤ. အဝဲမ့ၢ်တၢ်ကစီၣ်တခါ လၢယအဲၣ်ဒိးဟဲပာ်ဖျါထီၣ် ပှၤလၢတချုးန့ၢ် พุ่มพวง ดวงจันทร์ ဘၣ်ဒီး ดวงจันทร์ ဘၣ်ဒီး တသ့ၣ်ညါဘၣ်နီၤ. ပှၤလၢချုးန့ၢ်ဒ်သိးပှၤဒူၣ်ဒီး သ့ၣ်ညါဝဲဒၣ် တက့ၢ်ဒံဖိ မ့ၢ်ပှၤသးဝံၣ်တၢ်ပကိးလၢ ราชินีลูกทุ่ง နီၣ်ဂံၢ်တၢလၢကီၢ်ကၠီၣ်တဲၣ်ပူၤ နီၢ်ပၤမုၣ်အပှၤသးဝံၣ်တၢ် ลูกทุ่ง အယုၢ်အကွံာ် အအုၣ်အကွံာ် နီၣ်ဂံၢ်တၢကတၢၢ်တဂၤ လၢကီၢ်ကၠီၣ်တဲၣ်ပူၤ ဘၣ်တၢ်မၤတၢ်သ့နီၣ်ထီၣ်က့ၤ အတၢ်သံ 37 နံၣ်အတီၢ်ပူၤ ဒီးဒိၣ်ဝဲထီဝဲဒိၣ်မးန့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲ